လၢအဆၢခီဖျိပတၢ်အိၣ်မူ ဒီးအဆိၣ်ဂ့ၤဆိၣ်ဝါပှၤ, ဒီးအဒိၣ်အအါန့ၢ်ကစၢ်ယွၤ, ဒ်န့ၣ်ပှၤလၢပှၤမူသ့ၣ်တဖၣ်အကျါ, ဒီးပမူဘၣ်ဒံးပဝဲဒၣ်တုၤလၢဆၢကတီၢ်မုၢ်မဆါတနံၤအံၤဒီး ပမၤလၤကပီၤဘၣ်ကစၢ်ယွၤ, တဂၤလၢပလီၢ်ပသနၢၣ်ဒၣ်ပဝဲအဃိဒီး မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ဒီးပကွၢ်ကဒါက့ၤလၢ 2023 နံၣ်, စးဒၣ်လၢလါအီးကထိဘၢလါ, ဒီးခဲအံၤန့ၣ် ပတုၤဝဲဒၣ်လၢလါအီးကထိဘၢမ့ၢ်ဝဲဒၣ်အလါ 10 ဘဲ, ဒီးတနံၤအံၤန့ၣ်မ့ၢ်ဝဲဒၣ်တသီလံ, ဒီးကစၢ်ယွၤအဘျုးအဖှိၣ်အဃိဒီး ပကွၢ်ကဒါက့ၤပတၢ်အိၣ်ဖှိၣ်တၢ်လဲၤခီဖျိ လၢပတၢ်အိၣ်ဖှိၣ်အပူၤန့ၣ် မ့တမ့ၢ်လၢပလံၤဖိတဂၤ အဝဲဘၣ်တ့ၢ်ကွံာ်ပှၤဘၣ်ဒီး ပဝဲဒၣ်ကိးဂၤဒဲးန့ၣ် ပအိၣ်ပှဲၤမဲာ်ပှဲၤနါပှဲၤလီၢ်ပှဲၤစးအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးပကွၢ်ကဒါက့ၤ တနွံအံၤအတီၢ်ပူၤန့ၣ် ဖဲမဟါကမုၢ်ဃုနံၤန့ၣ် ပအိၣ်ဝဲဒၣ်ဒီး ပဖိမုၣ်ဖိခွါလွံၢ်ဂၤ ဃုာ်ဒီးပမိၢ်ကၠံနီၤ, အဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, ဒီးဟံးန့ၢ်ဝဲဒၣ်တၢ်ဒိးစူၢ်ဒိးဘျၢအလုၢ်အလၢ်, ဒီးမ့ၢ်တၢ်သးခုလၢပဖိမုၣ်ဖိခွါ ဒီးပမိၢ်ကၠံသ့ၣ်တဖၣ်အဂီၢ် မ့ၢ်အဂ့ၢ်ဒ်လဲၣ်န့ၣ် ဒ်ပတဲညီနုၢ်အသိးလီၤ. ပကက့ၤဆူမူခိၣ်ဘီမုၢ်န့ၣ် ကစၢ်ယွၤတသံကွၢ်ပှၤလၢ နကျိၣ်နစ့အိၣ်ဆံးအါဆံးအါ, နတၢ်ထူးတၢ်တီၤအိၣ်ဆံးအါ, နတၢ်ကူၣ်ဘၣ်ကူၣ်သ့အိၣ်ဆံးအါ, နလီၢ်နလၤအိၣ်ဆံးအါဆံးအါဘၣ်. ကစၢ်ယွၤကသံကွၢ်နၤလၢ မ့ၢ်န citizen လၢနကလဲၤနုာ်ဆူမူခိၣ်ဘီမုၢ် န passport အိၣ်ဒံးဧါ. ပ citizen ပ passport မ့ၢ်အိၣ်ဒီး ပလဲၤနုာ်ဝဲဒၣ်သ့လီၤ. ပ citizen ပ passport မ့ၢ်တအိၣ်ဘၣ်န့ၣ် ပလဲၤနုာ်တသ့ဘၣ်. အဃိဒီး လၢပဖိမုၣ်ဖိခွါဒီးပမိၢ်ကၠံသ့ၣ်တဖၣ်အဂီၢ်ဒီး အဝဲသ့ၣ်န့ၢ်ဘၣ်ဝဲဒၣ် citizen လံ, န့ၢ်ဘၣ်ဝဲဒၣ် passport လံ, တုၤလၢဆၢကတီၢ်ဘၣ်လၢအဝဲသ့ၣ်က့ၤဒီး ကန့ၢ်ဘၣ်ဝဲဒၣ်ဆူမူခိၣ်ဘီမုၢ် ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိန့ၣ် ပဖိမုၣ်ဖိခွါသ့ၣ်တဖၣ်လၢ သုတမၤန့ၢ်ဒံးမူခိၣ်ဘီမုၢ်အ citizen ဒံးသ့ၣ်တဖၣ်, သုတမၤန့ၢ်ဒံးမူခိၣ်ဘီမုၢ်အ passport သ့ၣ်တဖၣ်, သုကပာ်သူၣ်ပာ်သး ဒီးနုာ်လီၤဆူတၢ်ဒိးစူၢ်ဒိးဘျၢန့ၣ် မ့ၢ်တၢ်ဒုးသ့ၣ်ညါဘၣ်သုန့ၣ်လီၤ. တၢ်ဒိၣ်အါန့ၣ် ပတၢ်အိၣ်ဖှိၣ်နဲၣ်ရွဲၣ်အဝဲတဲဝဲဒၣ်လံ, ဖဲမဟါကတနွံ ဒီးလၢပူၤကွံာ်တနွံန့ၣ် ပဝဲဒၣ်အ့ဘ့န့စၢ်တၢ်အိၣ်ဖှိၣ်ပတူၢ်လိာ်ဝဲဒၣ် သရၣ်သမါတၢ်မၤလိမ့ၢ်ဂ့ၤ, ဒီးပတၢ်အိၣ်ဖှိၣ် 15 နံၣ်တၢ်စံးဘျုးစံးဖှိၣ်မ့ၢ်ဂ့ၤန့ၣ် ပကွၢ်ကဒါက့ၤ ပတၢ်ဖံးတၢ်မၤသ့ၣ်တဖၣ်ဒီး တၢ်ခဲလၢာ်ခဲဆ့န့ၣ် လဲၤသးလၢအဂ့ၤဝါဂ့ၤဂ့ၤဘၣ်ဘၣ်, ဒီးပဖံးသကိးမၤသကိးတၢ် ပအိၣ်ဒီးတၢ်ဃူတၢ်ဖိး ပအိၣ်ဒီးတၢ်မၤသကိးတၢ်ဂ့ၤဂ့ၤဘၣ်ဘၣ်, ဒီးပမ့ၢ်တယုၢ်ထီၣ်ကိးထီၣ် သုမံၤသုသးကိးဂၤဒဲးဘၣ်ဆၣ်သနာ်က့ဒီး ပကွၢ်ကဒါက့ၤ လၢတၢ်ဖီအီၣ်တ့ၢ်အီၣ်မ့ၢ်ဂ့ၤ, လၢတၢ်ကယၢကယဲမ့ၢ်ဂ့ၤ, လၢတၢ်ကဆှဲကဆှီမ့ၢ်ဂ့ၤ, လၢတၢ်ဖံးအီၣ်ဖီအီၣ်မ့ၢ်ဂ့ၤန့ၣ် တၢ်ခဲလၢာ်ခဲဆ့န့ၣ် လဲၤသးလၢအဂ့ၤဝါဂ့ၤဂ့ၤဘၣ်ဘၣ်အဃိဒီး ပသးခု ဒီးပစံးဘျုးဘၣ်က့ၤ တၢ်အိၣ်ဖှိၣ်ခိၣ်နၢ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ် သူၣ်စၢ်သးဘၣ် ဖိဒံဖိသၣ်သူၣ်က့သးပှၢ် တဂၤလၢပလီၢ်ပသနၢၣ်ဒၣ်ဝဲ ပဖံးသကိးမၤသကိးတၢ်ဂ့ၤဒိၣ်မးအဃိဒီး မ့ၢ်တၢ်သးခုလၢတၢ်အိၣ်ဖှိၣ်အဂီၢ် ဒီးကစၢ်ယွၤကထံၣ်ဝဲဒၣ် ပတၢ်ဖံးသကိးမၤသကိးသ့ၣ်တဖၣ်အဃိဒီး ကစၢ်ယွၤကသးခုဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ဒီးအဂၤတခါန့ၣ် အဝဲ ဖဲမဟါက မဟါမုၢ်လွံၢ်နံၤန့ၣ် အဝဲ မဟါမ့ၢ်ဘၣ် ဖဲအပူၤကွံာ်တနွံ 23 သီန့ၣ်နီၤ ပအိၣ်ဝဲဒၣ်ဒီးသရၣ်သမါတၢ်မၤလိ ဒီးပဝဲဒၣ်လၢပလဲၤထီၣ်တၢ်မၤလိသ့ၣ်တဖၣ်န့ၣ် ပကသ့ၣ်ညါဘၣ်လီၤ. သရၣ်သမါတၢ်မၤလိတဘျီအံၤန့ၣ် တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ် တၢ်ခံးတၢ်ပှၢ် ဒီးတၢ်ကဲခိၣ်ကဲနၢ်, ယကတဲထွဲက့ၤအဂ့ၢ်တစဲးဖိ, ဒီးပဝဲဒၣ်လၢပအိၣ်ဒီးတၢ်ဖံးတၢ်မၤအါဒံးဘၣ် ပလဲၤထီၣ်တၢ်မၤလိတဖုဘၣ် အဃိဒီး ကတဲထွဲက့ၤတၢ်ဂ့ၢ်ဘၣ်ဃးတစဲးဖိနီၤ. တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ်တၢ်ခံးတၢ်ပှၢ် ဒီးတၢ်ကဲခိၣ်ကဲနၢ်, ဒီးတၢ်လၢတၢ်ခံးတၢ်ပှၢ်စံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်ခံးတၢ်ပှၢ်စံးတၢ်န့ၣ် မ့ၢ်ဝဲဒၣ်ပှၤမၤတၢ်ဖိသ့ၣ်တဖၣ် ဒီးမ့ၢ်ဝဲဒၣ်ကုၢ်ဧိၤပှၤဧိၤသ့ၣ်တဖၣ် အဒိန့ၣ် ပမၤတၢ်လၢ company အပူၤန့ၣ် ပမ့ၢ်ပှၤမၤတၢ်ဖိအဃိဒီး ပမ့ၢ်ဝဲဒၣ်တၢ်ခံးတၢ်ပှၢ်သ့ၣ်တဖၣ် ဒီးပမၤတၢ်မ့ၢ်ဂ့ၤဒီး ပှၤခိၣ်ပှၤနၢ်လၢအတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် ကထံၣ်ဝဲဒၣ်လၢပမၤတၢ်ဂ့ၤ ဒီးအဝဲသ့ၣ်န့ၣ် ကသးခုဝဲဒီးကစံးထီၣ်ပတြၢၤပှၤ, ဒီးပမ့တမ့ၢ်တၢ်ခံးတၢ်ပှၢ် ပမၤတၢ်မ့ၢ်တဂ့ၤဘၣ်ဒီး ပခိၣ်ပနၢ်လၢအတီခိၣ်ရိၣ်မဲတၢ်တဂၤန့ၣ် ထံၣ်ဝဲဒၣ်လၢနၤအံၤန့ၣ် နမၤတၢ်တဂ့ၤဘၣ်. အဃိန့ၣ် အဝဲတဒိးန့ၢ်ဘၣ်တၢ်စံးထီၣ်ပတြၢၤလၢ ပှၤခိၣ်ပှၤနၢ်တဂၤဘၣ်န့ၣ်လီၤ. ဒီးလၢကျဲဒ်အံၤအဃိန့ၣ် ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တဲဝဲဒၣ်လၢသးဟဲလီၤလၢဟီၣ်ခိၣ်ချၢအံၤန့ၣ် တမ့ၢ်လၢသးကဟဲ ကဲခိၣ်ကဲနၢ်အဂီၢ်ဘၣ်, တၢ်ဟဲဒ်သိးလၢတၢ်ကမၤတၢ်ခ့တၢ်ပှၤအတၢ်မၤအဂီၢ်, ဒီးကစၢ်ယ့ၣ်ၡူးခရံာ် အဝဲမၤတၢ်ခ့တၢ်ပှၤအတၢ်မၤန့ၣ် အဝဲအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, ဒီးပထံၣ်ဘၣ်လၢအဝဲသ့ဝဲဒၣ်အပျဲၢ်အဘီၣ်သ့ၣ်တဖၣ်အဂီၢ် အဝဲန့ၣ်န့ၣ် ပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဆီၣ်လီၤအသး, ဒီးပကထံၣ်ဘၣ်တၢ်အဒိအဂၤတခါန့ၣ် ကစၢ်အိၣ်တဂၤလၢ အဝဲဟ့ၣ်ဝဲဒၣ် အခ့အပှၤသၢဂၤလၢတၤလၣ်, 1 တၤလၣ်တဂၤ, 2 တၤလၣ်တဂၤ ဒီး 5 တၤလၣ်တဂၤ, 2 တၤလၣ်ဒီး 5 တၤလၣ်တဂၤန့ၣ် အဝဲသ့ၣ်မၤအါထီၣ်ဝဲဒၣ် မၤဝဲအဂ့ၤကတၢၢ်အဃိဒီး အကစၢ်စံးဘၣ်အီၤလၢ သုအိၣ်လၢတၢ်တစဲးဖိအဖီခိၣ်လီၤ. ဘၣ်ဆၣ်ဒီးသုမၤတၢ်ဂ့ၤဒိၣ်မးအဃိန့ၣ် အကစၢ်န့ၣ်စံးထီၣ်ပတြၢၤအီၤ, ဒီးအကစၢ်ဟ့ၣ်လၤဟ့ၣ်ကပီၤအီၤ, ဒီးတဲဝဲဒၣ်လၢနစုနတၢ်သးခုအပူၤန့ၣ်တက့ၢ်. မ့ၢ်တၢ်သးခုလၢ တၢ်ခ့တၢ်ပှၤလၢအမၤတၢ်ဂ့ၤခံဂၤအဂီၢ်, ဒီးမ့မ့ၢ်ပှၤလၢအမၤန့ၢ်ဝဲဒၣ် 1 တၤလၣ်တဂၤန့ၣ် အကစၢ်တဲဘၣ်အီၤ, အဝဲဒၣ်န့ၣ် တမၤအါထီၣ်အတၤလၣ်ဘၣ်အမဲာ်ညါန့ၣ် အတၤလၣ်လၢအိၣ်ဒီးအီၤန့ၣ် ခူၣ်လီၤဝဲဒၣ်အဃိန့ၣ် အကစၢ်တဲဘၣ်အီၤလၢ နၤအံၤန့ၣ် နမ့ၢ်ပှၤလၢအအၢတဂၤ, နမ့ၢ်ပှၤလၢအကုၢ်တဂၤ, နတၤလၣ်အိၣ်ဒီးနၤန့ၣ် နတမၤအါထီၣ်ဘၣ်, နခူၣ်လီၤအီၤအဃိန့ၣ် လဲၤဆူတၢ်ခံးတၢ်နၤအကျါ တၢ်မၤအ့စ့ၢ်ကီး တၢ်ကီတၢ်ခဲအဂီၢ်န့ၣ်တက့ၢ်. ဒီးဖဲန့ၣ်န့ၣ် အဝဲထံၣ်ဘၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. အဃိဒီးဒ်ပမ့ၢ်ဝဲဒၣ် တၢ်ခ့တၢ်ပှၤတဂၤအဂီၢ်န့ၣ် ပဝဲဒၣ်သ့ၣ် ပဝဲဒၣ်လၢပမၤကစၢ်ယွၤအတၢ်မၤသ့ၣ်တဖၣ်, ပကဲသရၣ်ဒိၣ်သမါခီမ့ၢ်ဂ့ၤ, သရၣ်သ့ၣ်တဖၣ်မ့ၢ်ဂ့ၤ, တၢ်ခိၣ်တၢ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် ပမ့ၢ်ပှၤလၢအမၤတၢ်လၢကစၢ်ယွၤအခီပနံၣ် တၢ်ခ့တၢ်ပှၤအတၢ်မၤပူၤလီၤ. ပမ့ၢ်မၤအဂ့ၤကတၢၢ်ဒီး ကစၢ်ယွၤန့ၣ် ကစံးထီၣ်ပတြၢၤပှၤ, ပမၤတၢ်မ့ၢ်တဂ့ၤဘၣ်ဒီး ပတမ့ၢ်ဘၣ်တၢ်စံးထီၣ်ပတြၢၤလၢကစၢ်ယွၤဘၣ်. အဃိဒီး ဒ်ပမ့ၢ်ကစၢ်ယွၤအခ့အပှၤတဂၤအသိးန့ၣ် ပကမၤတၢ်အိၣ်ဒီးတၢ်ဆီၣ်လီၤသး ဒ်ကစၢ်ခရံာ်မၤဝဲအသိး, ပမ့ၢ်မၤအဂ့ၤကတၢၢ်ဒီး ကစၢ်ယွၤကဆိၣ်ဂ့ၤပှၤဒီး ပမ့ၢ်တၢ်ခ့တၢ်ပှၤလၢအဂ့ၤတဂၤန့ၣ်လီၤ. ဒီးတၢ်ဂၤတခါန့ၣ်မ့ၢ်ဝဲဒၣ် တၢ်ကဲခိၣ်ကဲနၢ်စံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်ကဲခိၣ်ကဲနၢ်စံးတၢ်န့ၣ် မ့ၢ်ဝဲဒၣ်ပှၤလၢပၢဆှၢ ရဲၣ်ကျဲၤကွၢ်ထွဲတၢ်ဖံးတၢ်မၤသ့ၣ်တဖၣ်, ဒီးတၢ်လၢတၢ်ကဲခိၣ်ကဲနၢ်စံးတၢ်န့ၣ် တမ့ၢ်ထဲလၢ ပကဲခိၣ်ကဲနၢ်အဃိ ပဘၣ်လုၢ်ဘၣ်တၢ်ကိးမံၤကိးစ့ဘၣ်, ပကဘၣ်သ့တီခိၣ်ရိၣ်မဲတၢ်, ပကဘၣ်သ့ရဲၣ်ကျဲၤတၢ်. အဒိန့ၣ် စီၤမိၤၡ့ အဝဲကဲခိၣ်ကဲနၢ်ဒီး အဝဲမၤတၢ်ထဲတဂၤအဃိန့ၣ် လီၤဘှံးလီၤတီၤဒိၣ်မး, ဒီးအမံၤပှၢ်စီၤယံးတရိး အဝဲဟ့ၣ်ကူၣ်ဟ့ၣ်ဖးအီၤ, ဃုထၢထီၣ်ပှၤ 10 အခိၣ်, ဃုထၢထီၣ်ပှၤ 100 အခိၣ်, ဃုထၢထီၣ်ပှၤ 1000 အခိၣ်, ဒီးနဲဒၣ်ကွၢ်ထွဲက့ၤနတၢ်ဖံးတၢ်မၤ တၢ်ရဲၣ်တၢ်ကျဲၤသ့ၣ်တဖၣ်. အဃိဒီး လၢတၢ်ကဲခိၣ်ကဲနၢ်အပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ပၢဆှၢရဲၣ်ကျဲၤကွၢ်ထွဲတၢ်ဖံးတၢ်မၤ, ဒီးပမ့ၢ်တသ့ရဲၣ်ကျဲၤ ပမ့ၢ်ပဘၣ်လီၤလီၤဝဲဒၣ်တၢ်ဖံးတၢ်မၤဆူပှၤဂၤ, ဒီးနမ့ၢ်မၤတၢ်တဂၤန့ၣ် နကလီၤဘှံးလီၤတီၤဒီး ကကဲထီၣ်တၢ်ကီတၢ်ခဲလၢနဂီၢ်. အဃိန့ၣ် ပကဲခိၣ်ကဲနၢ်န့ၣ် ပဘၣ်သ့ဟ့ၣ်နီၤလီၤမူဒါ, နမ့ၢ်မၤတစဲး ယမၤတစဲး, နဖီၣ်လၢန့ၣ်တစဲး ယဖီၣ်လၢအံၤတစဲးဒီး ပတၢ်မၤန့ၣ်ကဝံၤဝဲဒၣ်ချ့ချ့ ဒီးပတလီၤဘှံးလီၤတီၤဘၣ်န့ၣ်လီၤ. ဒီးပကထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်ပခိၣ်ပနၢ်အဂ့ၤတဂၤလၢပကြၢးကွၢ်လိအီၤန့ၣ်လီၤ. ကစၢ်ယ့ၣ်ၡူးခရံာ် ဘျၢထံဖဲအသးအိၣ် 30 အဆၢကတီၢ်ဒီး အဝဲမၤတၢ် 3 နံၣ်, အဝဲမၤတၢ် 3 နံၣ်ဝံၤဒီး ကစၢ်ယ့ၣ်ၡူးခရံာ်သံဒီးဂဲၤဆၢထၢၣ်သမူထီၣ်က့ၤဝဲဒၣ် ဒီးက့ၤထီၣ်ဆူမူခိၣ်, ဒီးဖဲကစၢ်ယ့ၣ်ၡူးခရံာ်အိၣ်လၢဟီၣ်ခိၣ်ချၢအဆၢကတီၢ်အခါန့ၣ် အတၢ်မၤဖးဒိၣ်အိၣ်ဝဲဒၣ်သၢမံၤ လၢအမ့ၢ်ဝဲဒၣ် တၢ်စံၣ်တဲၤတဲလီၤတၢ်, တၢ်သိၣ်က့ၤသီက့ၤတၢ်, ဒီးတၢ်မၤဘျါပှၤဆူးပှၤဆါသ့ၣ်တဖၣ်န့ၣ်လီၤ. ဒီးပဝဲဒၣ် နၤယၤသ့ၣ်တဖၣ်ကိးဒံကိးနီၢ်ဂၤဒဲး လၢပစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်န့ၣ် ပမူပဒါအိၣ်ဝဲဒၣ်လၢပဘၣ်တဲပှၤဂၤလၢ ကစၢ်ယ့ၣ်ၡူးခရံာ်အဂ့ၢ်, ပဘၣ်တဲပှၤဂၤလၢတၢ်သးခုကစီၣ်အဂ့ၢ် ဆူပှၤလၢအတထံၣ်သ့ၣ်ညါဒံးကစၢ်ခရံာ်သ့ၣ်တဖၣ်, ဒီးပဘၣ်သ့သိၣ်က့ၤသီက့ၤ ပှၤလၢအခိၣ်ကိၤသ့ၣ်တဖၣ်, ပှၤလၢအလုၢ်ဖဲအသးမၤဖဲအသးသ့ၣ်တဖၣ်, ဒီးပဘၣ်မၤဘျါက့ၤ ပှၤဆူးပှၤဆါသ့ၣ်တဖၣ် လၢအဘၣ်ဆူးဘၣ်ဆါလၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤန့ၣ်လီၤ. ဒီးအဝဲန့ၣ်ယတဲထွဲက့ၤဝဲဒၣ် တၢ်မၤလိ လၢတၢ်သမါတၢ်မၤလိတဘျီအံၤ တၢ်ဂ့ၢ်တဆံးတက့ၢ်န့ၣ်လီၤ. ဒီးတနံၤန့ၣ် ဒ်အမ့ၢ်ဝဲဒၣ်တၢ်အီၣ်ဘူၣ်အနွံအသိးန့ၣ် ပကမၤလိဝဲဒၣ်တၢ်အီၣ်ဘူၣ်အဂ့ၢ် 10 ဖိ, တၢ်ဆၢကတီၢ်ဒ်လဲၣ်ဖးထီလံ, ဒီးပကမၤလိဝဲဒၣ်တၢ်အီၣ်ဘူၣ်အဂ့ၢ် 10 ဖိန့ၣ်လီၤ. ဒီးတၢ်ကတိၤလၢအမ့ၢ်ဝဲဒၣ်တၢ်အီၣ်ဘူၣ်န့ၣ် မ့ၢ်ဝဲဒၣ် တၢ်ရ့လိာ်မုာ်လိာ်ပသးဒီး တၢ်ရ့လိာ်မုာ်လိာ်ပသးလၢတၢ်ကူတၢ်သိးအဂီၢ်, တၢ်အိၣ်မူအခီပညီစံးတၢ်န့ၣ် မ့ၢ်ဝဲဒၣ်တၢ်ရ့လိာ်မုာ်လိာ်ပသးလၢတၢ်ကူတၢ်ကိးအဂီၢ် အခီပညီန့ၣ် ပဝဲဒၣ်သ့ၣ်တဖၣ်န့ၣ် ပဘၣ်အိၣ်ဃူအိၣ်ဖိးဒီး ကစၢ်ယ့ၣ်ၡူးခရံာ် ဒီးမ့ၢ်စ့ၢ်ကီးဝဲဒၣ် ပဘၣ်ဟ့ၣ်ခီဟ့ၣ်နီၤဝဲဒၣ် ပတၢ်ဆိကမိၣ်သ့ၣ်တဖၣ်, ပဘၣ်ဟ့ၣ်ခီဟ့ၣ်နီၤဝဲဒၣ် ပတၢ်တူၢ်ဘၣ်ခီၣ်ဘၣ်ဒီး ပတၢ်လဲၤခီဖျိသ့ၣ်တဖၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ကူၣ်သံအသးလၢပဂီၢ် ဒီးတၢ်ကူၣ်လီၤကွံာ်ဖိခွါ လၢအဟဲအက့ၢ်ခီက့ၤပှၤတဂၤအံၤအဂ့ၢ်န့ၣ်လီၤ. ဒီးပမ့ၢ်ကွၢ်ကစၢ်ယ့ၣ်ၡူးခရံာ် ဒ်ပမ့ၢ်ကစၢ်ယ့ၣ်ၡူးခရံာ်အဖိအလံၤအသိးန့ၣ် ပဟံးန့ၢ်ဘူၣ်စီဆှံန့ၣ် မ့ၢ်တၢ်မနုၤလဲၣ်. ဒ်ပမ့ၢ်ကစၢ်ခရံာ်အဖိလံၤပျဲၢ်ဘီၣ်အသိးန့ၣ် ပဟံးန့ၢ်ဘူၣ်စီဆှံန့ၣ် မ့ၢ်ပပာ်ဖျါထီၣ်ပတၢ်ပီၢ်ယၢ်လီၤက့ၤပသးလၢ ပတၢ်ဒဲးဘးအဂ့ၢ် ဒီးတၢ်ဆီၣ်လီၤသးတဖၣ်အဂ့ၢ်န့ၣ်လီၤ. ဒီးပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် ကဘၣ်အိၣ်ဒီးတၢ်သမံသမိးလီၤက့ၤပသးထီဘိ ဒီးပကဘၣ်အိၣ်မူလၢယွၤအတၢ်သိၣ်တၢ်သီအပူၤန့ၣ်လီၤ. လူၤကၣ်အဆၢဒိၣ် 22 အဆၢဖိ 19 တဲဝဲဒၣ်, ဒီးဟံးန့ၢ်ကိၣ်ဒီးစံးထီၣ်ပတြၢၤတၢ်အဘျုးအဖှိၣ်ဒီးစိာ်ဘျဲးဝဲ, ဒီးဟ့ၣ်လီၤအပျဲၢ်အဘီၣ်ဒီးစံးဝဲဒၣ်, တၢ်အံၤမ့ၢ်ယနီၢ်ဖိလၢအဘၣ်တၢ်ဟ့ၣ်လီၤကွံာ်အီၤလၢသုဂီၢ်လီၤ. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. ဘူၣ်စီဆှံ, တၢ်လၢဘူၣ်စီဆှံန့ၣ် ဘၣ်တၢ်မၤအီၤလၢတၢ်အိၣ်ဖှိၣ်အပူၤ, လၢပှၤစူၢ်က့ၤနာ်က့ၤတၢ် အဒူၣ်ဖိထၢဖိသ့ၣ်တဖၣ်အကျါ, ဒီးတမ့ၢ်တၢ်မၤအီၤလၢပှၤတစူၢ်တနာ်က့ၤတၢ်ဖိသ့ၣ်တဖၣ်အဂီၢ်ဘၣ်. ဒီးဘူၣ်စီဆှံန့ၣ် တဘၣ်တၢ်မၤအီၤထဲတဂၤဘၣ်, ဒီးတမ့ၢ်စ့ၢ်ကီးတၢ်အီၣ်မူးဆ့ၣ်မူးဂီၤဘၣ်. ဘူၣ်စီဆှံန့ၣ် ဘၣ်တၢ်မၤအီၤလၢပှၤအါဒံအါဂၤအဂီၢ်, အခီပညီန့ၣ် ပှၤခရံာ်ဖိသ့ၣ်တဖၣ်န့ၣ် ကဘၣ်ဘါသိၣ်ထီၣ်အသးလၢတၢ်အိၣ်ဖှိၣ်အပူၤ, ဒီးဘါသကိးတၢ်, မၤသကိးတၢ်ဒ်သိးသိး, ဒီးတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အနီၢ်ခိ, ဒီးမ့မ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤပိာ်ဝဲဒၣ်ကစၢ်ခရံာ်အခံ, ပှၤနာ်ကစၢ်ခရံာ်သ့ၣ်တဖၣ်န့ၣ်လီၤ. ဒီးဖဲမးသဲအဆၢဒိၣ် 26 အဆၢဖိ 29 န့ၣ် ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်မၤယံၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢဘူၣ်စီဆှံအဂ့ၢ်, ဒီးကစၢ်ခရံာ်အတၢ်ကတိၤလၢအမ့ၢ်ဝဲဒၣ် ယစံးဘၣ်တဲဘၣ်သု, တုၤယဆူညါ ယတအီလၢၤဘၣ်စပံးသးအထံအံၤ, တုၤလၢမုၢ်တနံၤလၢယအီအီၤအသီဒီး သုပာ်လၢယဘီယမုၢ်အပူၤန့ၣ်လီၤ. ဒီးတၢ်လၢစပံးထံ, တၢ်လၢစပံးထံန့ၣ် ဘၣ်တၢ်ဒုးကဲထီၣ်အီၤလၢထံ, ဘၣ်တၢ်ဒုးကဲထီၣ်အီၤလၢစပံးထံ, ဘၣ်တၢ်ဒုးကဲထီၣ်အီၤလၢသ့ၣ်ဧိၤမ့ၢ်ဧိၤသ့ၣ်တဖၣ်န့ၣ်လီၤ. ဒီး တုၤမ့ၢ်ထံမ့ၢ်ဂ့ၤ, စပံးထံမ့ၢ်ဂ့ၤ, သ့ၣ်ဧိၤဟးဧိၤသ့ၣ်တဖၣ်မ့ၢ်ဂ့ၤ, တုၤမ့ၢ်ဘၣ်တၢ်ပာ်ထီၣ်အီၤလၢဘူၣ်စီဆှံအလီၢ်, ဒီးလူလီၤအီၤလၢလီခီအပူၤ, ဒီးဘၣ်တၢ်ဆိၣ်ဂ့ၤအီၤလၢယွၤအပှၤဒီဖိသ့ၣ်တဖၣ်န့ၣ်, စပံးထံအဝဲအံၤန့ၣ် ကဲထီၣ်ဝဲဒၣ်တၢ်အၢၣ်လီၤအီလီၤအလီခီ, ဒီးမ့ၢ်တၢ်အဒိလၢကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ. ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢပဘၣ်မၤဘူၣ်စီဆှံပှဲၤဘျီလဲၣ်. ဒီးလၢလံာ်စီဆှံအသီတကတြူၢ်အပူၤန့ၣ် တတဲပှၤလၢ ပကဘၣ်မၤဘူၣ်စီဆှံပှဲၤဘျီပှဲၤဘျီလၢ်န့ၣ် တတဲပှၤဘၣ်. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢတၢ်အိၣ်ဖှိၣ်တနီၤနီၤန့ၣ် အဝဲသ့ၣ်မၤဝဲဒၣ်တနွံတဘျီ, တၢ်အိၣ်ဖှိၣ်တနီၤနီၤန့ၣ် မၤဝဲဒၣ်တလါတဘျီဖဲနွံခီၣ်ထံး, တၢ်အိၣ်ဖှိၣ်တနီၤနီၤန့ၣ် မၤဝဲဒၣ်သၢလါတဘျီ, တနီၤလွံၢ်လါတဘျီ, တနီၤန့ၣ်တနံၣ်ခံဘျီ, တနီၤန့ၣ် မၤဝဲဒၣ်တနံၣ်တဘျီန့ၣ်လီၤ. ဒီးတၢ်ရဲၣ်တၢ်ကျဲၤလၢတၢ်မၤဘူၣ်စီဆှံအဝဲအံၤန့ၣ် အဘျီအါမ့ၢ်ဂ့ၤစှၤမ့ၢ်ဂ့ၤန့ၣ် တမ့ၢ်တၢ်လၢအကါဒိၣ်ဘၣ်. တၢ်လၢအကါဒိၣ်ထဲတမံၤဝဲန့ၣ် ပကဘၣ်ပာ်စီဆှံပနီၢ်ခိပနီၢ်သး လၢတၢ်သ့ၣ်နီၣ်မၤလၤကပီၤကစၢ်ခရံာ် အတၢ်တူၢ်သံအသးလၢပဂီၢ်န့ၣ်လီၤ. ဒီးတုၤလၢပနုာ်လီၤဆူဘူၣ်စီဆှံန့ၣ် ပဘၣ်အိၣ်ဒီးပပာ်စီဆှံထီၣ်ပသးန့ၣ်လီၤ. စီၤပီလူးအတၢ်ဟ့ၣ်ပလီၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် တုၤပလဲၤတုၤလၢ ကစၢ်အတၢ်အီၣ်န့ၣ် ပဘၣ်ပာ်စီဆှံပသး, ပကဘၣ်အိၣ်ဒီးတၢ်သးစဲၤစဲၤလၢကစၢ်ယွၤအပူၤ, ဒီးပဘၣ်ဘ့ၣ်လီၤကွံာ် သးလၢအကွၢ်တနီၤတၢ်, တၢ်ဃၢတၢ်စံၣ်လၢ ပကဘၣ်မၤဂ့ၤတၢ်သ့ၣ်တဖၣ်, သးသ့ၣ်တဖၣ်အံၤန့ၣ် ပဘၣ်ညိကွံာ်အီၤ, ဒီးပဘၣ်နုာ်လီၤဆူဘူၣ်စီဆှံန့ၣ်လီၤ. ဒီးဘူၣ်စီဆှံန့ၣ် တၢ်တကြၢးလၢတၢ်မၤအီၤဖှံဖှံညီညီဘၣ်. ဘူၣ်စီဆှံန့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ခရံာ်ဟံးန့ၢ်သါပှၤလၢပကမၤအီၤလၢတၢ်အိၣ်ဖှိၣ်အပူၤ, ဒီးအီၣ်သကိးတၢ်ဒ်သိးသိး, အိၣ်ဒီးတၢ်ပာ်စီဆှံသးလၢတၢ်ဘူၣ်တၢ်ဘါအဂီၢ်န့ၣ်လီၤ. ဒီးတၢ်ကတိၤလၢခံကတၢၢ်န့ၣ် အဲၣ်ဒိးတဲဒ်န့ၣ်လီၤ. မ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ် ပချုးန့ၢ်ဘၣ်ဝဲဒၣ်ဟီၣ်ခိၣ်ဒီဘ့ၣ်ညါ တၢ်အိၣ်ဘူၣ်လၢအမ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် အတၢ်ဒိးသံအသးလၢပဂီၢ်ဒီးစံးဝဲဒၣ် မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ဘူၣ်စီဆှံန့ၣ် မ့ၢ်ဝဲဒၣ်တၢ်အီၣ်လၢခံကတၢၢ် တချုးလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဘၣ်တၢ်ဖီၣ်အီၤ ဒီးဘၣ်တၢ်ဟ့ၣ်လီၤကွံာ်အီၤဆူဒုၣ်ဒါအစုပူၤအခါန့ၣ် အဝဲမၤယံၤဝဲဒၣ်အပျဲၢ်အဘီၣ် 12 ဂၤ ဒီးမ့ၢ်တၢ်အီၣ်လၢခံကတၢၢ် အခီပညီလီၤဂာ်ဒီးဘူးလၢကပၤ, မ့ၢ်ဝဲဒၣ်တၢ်အၢၣ်လီၤအီလီၤအသီလၢတၢ်ပာ်ဖှိၣ်ထီၣ်ပသးလၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးလံာ်စီဆှံအလီၢ်လံၤအခါန့ၣ် ပာ်ဖျါထီၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ်န့ၣ် မၤဝဲဒၣ်တၢ်သ့ၣ်နီၣ်ထီၣ်ကစၢ်ယွၤ လၢကစၢ်ယွၤအတၢ်မၤပူၤဖျဲးအဝဲသ့ၣ်လၢတၢ်ဆါသံသတြိာ်အပူၤဝံၤဒီး အဝဲသ့ၣ်ပာ်တၢ်ထုးထီၣ်ကွံာ်အီၤ ဒီးပာ်တၢ်မၤထူၣ်ဖျဲးထီၣ်ကွံာ်အီၤလၢကီၢ်အဲၤကူပတူး ခီဖျိလၢတၢ်စိာ်မူၤလၢကျိအဃိန့ၣ်လီၤ. အဃိဒီးဒီပုၢ်ဝဲၢ်လၢအဘၣ်တၢ်အဲၣ်လၢခရံာ်ပူၤခဲလၢာ်သ့ၣ်ဧၢ, ဘူၣ်စီဆှံအံၤန့ၣ် တုၤလၢပဟံးန့ၢ်ဘူၣ်စီဆှံအံၤန့ၣ် ပဘၣ်အိၣ်ဒီးတၢ်ဆိကမိၣ်ကွၢ်ထံကစၢ်ယ့ၣ်ၡူးခရံာ် အတၢ်တူၢ်တၢ်လၢပဂီၢ်အဂ့ၢ် ဒီးပကဘၣ်မၤအီၤလၢတၢ်စီတၢ်ဆှံအပူၤန့ၣ်လီၤ. ပှၤခရံာ်ဖိကိးဂၤဒဲးန့ၣ် ကြၢးမၤလၤကပီၤကစၢ်ယွၤ ခီဖျိတၢ်သ့ၣ်ညါတၢ်စံၣ်စိၤတဲစိၤအခီၣ်ထံးခီၣ်ဘိ, အိၣ်ဒီးတၢ်နာ်, အိၣ်ဒီးတၢ်မၤသကိးတၢ်, တၢ်ပာ်စီဆှံပသး လၢပကကြၢးဒီးတၢ်လၤကပီၤလၢကစၢ်ခရံာ်အတၢ်ပှ့ၤက့ၤပှၤအဂီၢ်န့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးမ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ခဲအံၤမ့ၢ်လီၤက့ၤတၢ်ဆၢကတီၢ်လၢပှၤကလုာ်စၢ်အစုပူၤလီၤ. ပှၤအဂီၢ်တခါ ယသးတဘၣ်တဲဝဲ ဖဲပလဲၤဝဲဒၣ် တၢ်မၤလိန့ၣ်မး, ပလဲၤဝဲဒၣ်တၢ်မၤလိန့ၣ် ဖဲ pastor dinner အဆၢကတီၢ်အခါန့ၣ် ပ pastor Steve န့ၣ် အဝဲမၤလၤကပီၤဝဲဒၣ် ပှၤလၢအမၤတၢ်ပှဲၤထီၣ်ဝဲဒၣ် ယဲၢ်နံၣ်, အနံၣ် 10, 15 နံၣ်, 20, 25 နံၣ်, မ့မ့ၢ် pastor Steve ဟါန့ၣ် အဝဲမၤတၢ်အနံၣ်အါကတၢၢ်လီၤ. မ့ၢ်ဝဲဒၣ်အနံၣ် 50 မး, အဝဲသ့ၣ်မၤလၤကပီၤပှၤဟ့ၣ်ပှၤတၢ်လၤကပီၤဟါအံၤတဂၤတဘ့ၣ်, ဒီးအဝဲသ့ၣ်ဒုးအီၣ်ပှၤ pastor dinner ဒီးဟးကွၢ်ကီယူၤပှၤလၢ museum လၢပှၤမံၤဟူသၣ်ဖျါသ့ၣ်တဖၣ်, အဝဲန့ၣ် မ့ၢ်တၢ်ပာ်ဖျါက့ၤဒီးလၢပတၢ်လဲၤတဘျီန့ၣ် မုၢ်တနံၤန့ၣ် ယၤဒီးယဖိခွါပလဲၤဝဲဒၣ် ဒီးတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်နီၤလီၤဝဲဒၣ် table န့ၣ် အိၣ်ဝဲဒၣ် 16 ဘ့ၣ်, table တဘ့ၣ်န့ၣ် အိၣ်ဝဲဒၣ်ပှၤနွံဂၤ, ပှၤလၢအခိၣ်နၢ်ကဲတဂၤန့ၣ် ပတဲဝဲဒၣ်တၢ်ဂ့ၢ်တၢ်ကျိၤတခါဒီး ပှၤဟဲထီၣ်တဲဖျါသးလၢတၢ်မဲာ်ညါ, ဒီးန့ၣ် ဒီးမ့မ့ၢ်မုၢ်ယဲၢ်နံၤန့ၣ် ပသရၣ်စၢၤဒီးပနၢၤရဲၣ် အဝဲသ့ၣ်လဲၤဝဲဒီး မ့ၢ်ဝဲဒၣ် တၢ် ခီပညီန့ၣ် ပာ်ဖျါသးက့ၤဝဲဒၣ်ကဝီၤအကျိၣ်အစ့အတၢ်တူၢ်သကိးမၤသကိးန့ၣ် အဝဲန့ၣ် ဝံၤဘျီန့ၣ် pastor Steve န့ၣ် အဝဲမၤခီဖျိလၢ အဝဲမၤတၢ်ပှဲၤဒီးအနံၣ် 50 အဃိန့ၣ် အဝဲဒုးအီၣ်ဘူၣ်အီပှၤဟ့ၣ် ဒုးအီၣ်ပှၤလၢ hamburger ဝံၤဒီးပဟဲက့ၤလီၤ တၢ်ဘျုးဒိၣ်မး.